ဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဒီး ခဲအံၤဒုးအိၣ်ထီၣ်ဝဲလၢတၢ်ဂ့ၢ်အါကလုာ်အါမံၤလီၤ. ပမ့ၢ်ဘၣ်ကွၢ်လၢဟီၣ်ခိၣ်တၢ်ဂ့ၢ်တၢ်ကျိၤ လၢထံဒိၣ်ကီၢ်သဲးတကပၤနာ်က့နီၤ, လၢထံဒိၣ်ကီၢ်လဲၢ်မ့ၢ်ဂ့ၤ, ဒီးကီၢ်ပယီၤတၢ်အိၣ်သးမ့ၢ်ဂ့ၤ ခဲအံၤဒုး တၢ်ဂ့ၢ်အါမံၤပိာ်ထွဲထီၣ်သးလီၤ. ဒီးတၢ်ကဲထီၣ်သးကလုာ်ကလုာ်မံၤမံၤလီၤ. လၢမုၢ်မဆါတနံၤညါအံၤမ့ၢ်နီၤ, ပမ့ၢ်က့ၤကွၢ်လၢခိၣ်ဃၢၤန့ဆၢၣ်တၢ်အိၣ်သးတကပၤမ့ၢ်ဂ့ၤ, ဒီးလၢထံဒိၣ်ကီၢ်သဲးမ့ၢ်ဂ့ၤ, ပှၤဂ့ၢ်ဝီမ့ၢ်ဂ့ၤ, တၢ်ဒုးတၢ်ယၤမ့ၢ်ဂ့ၤ, အိၣ်ကလုာ်ကလုာ်မုၢ်ကျိၤဝဲၤကွာ်မ့ၢ်ဂ့ၤ, အခဲလၢ Hong Kong နာ်က့ဒီး ဟံၣ်တဃီတအူထီၣ်ကဲထီၣ်တၢ်သံတၢ်ပှၢ်အိၣ်ထီၣ်လၢယိၤကီၢ်နာ်က့ ဘၣ်ဃးဝဲလၢ တၢ်လီၢ်ဖုၣ်တဖၣ်န့ၣ်ဒီးထံဒိၣ်ခိၣ်ယွၤ တၢ်သံတၢ်ပှၢ်အိၣ်ထီၣ်, ဒီးလၢကီၢ်အမဲရကၤနာ်က့ ခဲခီဖျိလၢမုၢ်ကျိၤဝဲၤကွာ်တၢ်အိၣ်သး အိၣ်စ့ၢ်ကီး အဝဲလီၤဆီဒၣ်တၢ် state တနီၤနီၤ, တၢ်လီၢ်တနီၤနီၤန့ၣ် company တနီၤနီၤန့ၣ် အဝဲပ့ၤက့ၤအသး ဒီးတၢ်ဖံးတၢ်မၤလီၤစှၤဝဲအိၣ်ထီၣ်, ဒီးတကးဘၣ်မဲာ်ညါန့ၣ် တၢ်ဂ့ၢ်အါမံၤအါကလုာ်အကျါ ပမ့ၢ်တဲဒုးပတဲတလၢာ်လၢၤဘၣ်. အဃိသတးဒီး တနံၤညါအံၤ ပကလဲၤက့ၤဒၣ်ဝဲလၢပကညီတၢ်ဂ့ၢ်တၢ်ကျိၤဘၣ်ဃးလၢကီၢ်ပူၤတပၤ တၢ်ဂ့ၢ်တၢ်ကျိၤတၢ်ကစီၣ်ကဒီးလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒုးဒ်ဒီပုၢ်ဒီဝဲၢ်အါဂၤသ့ၣ်ညါတ့ၢ်တၢ်ဝဲအသိးလီၤ. တၢ်ဂ့ၢ်ခဲအံၤလၢမံၤဟူသၣ်ဖျါကတၢၢ်န့ၣ် မ့ၢ်ဝဲဒၣ်ဘၣ်ဃးဝဲဒၣ်ဒီး ဝဲဒၣ် KNU KNLA သုးက့နီၣ်ဂံၢ် 6 တၢ်ဒုးလၢမ့ၢ်လပၣ်ဒီးယါဖၠးတၢ်ဂ့ၢ် တၢ်ပိာ်ထွဲသ့ၣ်တဖၣ်မ့ၢ်နီၤ. ဒီးမ့ၢ်ဝံၤန့ၣ် ပကလဲၤစ့ၢ်ကီးလၢသုးက့ 4 နီၤ လၢအမ့ၢ်ဝဲဒၣ် ဘျံးတဝဲကီၢ်ရ့ၣ် ဒီးအဝဲဒၣ် သုးက့ 3 တကပၤ လၢချၢၣ်လွံၢ်ထူၣ်ကီၢ်ရ့ၣ်ကမျၢၢ်တၢ်အိၣ်သးနီၤ လၢသုးမီၤစိရိၤတၢ်သူတၢ်စုဆူၣ်ခီၣ်တကးတၢ်ဂ့ၢ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါဒ်န့ၣ် မ့ၢ်ဝဲဒၣ်ဒ်ဒီပုၢ်ဒီဝဲၢ်မ့ၢ်နီၤ KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ ပသ့ၣ်ညါလၢကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢ မ့ၢ်လဲၣ်ပၣ် ပယီၤကိးဒၣ် မ့ၢ်လဲၣ်ပၣ်သဝီအကပၤန့ၣ် တၢ်ဒုးစဲးကဲထီၣ်ဒံးဝဲဒိၣ်ဒိၣ်မုၢ်မုၢ် ဖဲတဝီညါအံၤ တၢ်ဒုးကဲထီၣ်ဖးဒိၣ်လီၤ. ပှၤဟံးတၢ်ကစီၣ်ဖိဟီၣ်ကဝီၤပှၤဘိးဘၣ်ဒါတဖၣ်စံးဝဲဒ်အံၤလီၤ. ဆၢကတီၢ်ဖဲလါနိၣ်ဝ့ဘၢၣ် 27 သီ 2020 အဂီၤခီန့ၣ် ဖဲမ့ၢ်လဲၣ်ပၣ် သဝီအကပၤဒုးဘူးဒီး DKBA ကၠၢဖၠးတၢ်မၤလီၢ်ကပၤတီတီန့ၣ် KNLA ဒီး သုးမီၤစိရိၤဘၢၣ်စၢၤတၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ခီ အဝဲဒိၣ်ဒိၣ်မုၢ်မုၢ်ဒီး ကျိဖျိမ့ၢ်ဂ့ၤ ကျိဖးဒိၣ်မ့ၢ်ဂ့ၤ သီၣ်ဝဲဒၣ်သထြုးပာ်န့ၣ်လီၤ. တၢ်ဒုးအံၤ ကဲထီၣ်ဝဲဘူးဘူးဒီးကီၢ်ဆၢအဃိ လၢကၠီၣ်တဲၣ်တကပၤနာ်က့ ကၠီၣ်တဲၣ်သုးပှၤဘၣ်မူဘၣ်ဒါသ့ၣ်တဖၣ် ဟံးတၢ်ဘံၣ်တၢ်ဘၢအိၣ်ခိးကွၢ်ဝဲဒၣ်လၢ 24 နၣ်ရံၣ်အတီၢ်ပူၤစ့ၢ်ကီးန့ၣ်လီၤ. တဝီအံၤ တၢ်ဒုးဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လီၤ. ဖဲလါနိၣ်ဝ့ဘၢၣ် 27 သီအဂီၤခီန့ၣ်မ့ၢ်နီၤ တၢ်ဒုးကဲထီၣ်ဝဲဒၣ်ဖဲ DKBA စၣ်အီၤဒီးစၣ်ကၠီၤလၣ် အဝဲ စၣ်အီၤဒီးစၣ်ကၠီၤလၣ်ပၢဝဲဒၣ်ကၠၢဖၠးအတၢ်မၤလီၢ်ဟီၣ်ကဝီၤ တခွံၣ်တခီၣ်ဖဲန့ၣ်န့ၣ် စ့ၢ်ကီးန့ၣ်လီၤ. တၢ်ဒုးကဲထီၣ်စ့ၢ်ကီးဖဲမ့ၢ်လဲၣ်ပၣ် အဝဲ DKBA လၢစၣ်ကၠီၤလၣ် စုတီၤဖီလာ် ဘူးသခွါသံပၢဃာ်ဝဲကၠၢဖၠး အတၢ်လီၢ်ကပၤလိၤလိၤဖဲန့ၣ် တၢ်ဒုးကဲထီၣ်ဝဲစ့ၢ်ကီးလီၤ. ဒီးတၢ်ဒုးန့ၣ် ကဲထီၣ်ဝဲဒၣ်လိၤလိၤဖဲကိးဝဲဒၣ်လၢ ထၣ်သိဘ့ၣ်စဲး ထၣ်သိဘ့ၣ်စဲးအကပၤ ခီပညီတၢ်သၢထူၣ်အပနီၣ်အလီၢ်ခံဖဲန့ၣ် တၢ်ဒုးတၢ်ခးလိာ်သးကဲထီၣ်ဖဲန့ၣ်လီၤ. ဒီးတဲဝဲဒၣ်မ့ၢ်တဝီညါအံၤန့ၣ် သုးမီၤစိရိၤကဘီယူၤန့ၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်ခံဝီ, ဟဲတ့ၢ်လီၤဝဲဒၣ်ဒီး jet fighter တဝီ ဒီး Y-12 တဝီစ့ၢ်ကီးန့ၣ်လီၤ. တၢ်ဘၣ်ဒိတၢ်ဟးဂူာ်ဟးဂီၤဝဲဒၣ်လၢတၢ်သူၣ်ထီၣ်ဘှီထီၣ်တကပၤဒုးအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတကပၤတခီန့ၣ် ဖဲမ့ၢ်လဲၣ်ပၣ် ကၠၢဖၠးကရၢၢ်ပူၤ ပှၤမၤတၢ်ဖိတဖၣ်န့ၣ် ဘၣ်တၢ်ဒုး တဖၣ်အံၤ ခီဖျိတၢ်ဒုးကဲထီၣ်အဃိ အဝဲသ့ၣ် ဒ်သိးတၢ်ဘံၣ်တၢ်ဘၢတၢ်ပူၤဖျဲးသ့ၣ်တဖၣ်ကအိၣ်ဝဲအဂီၢ်န့ၣ် ဘၣ်တၢ်ဆှၢဃီၤအဝဲသ့ၣ်ဆူသူမှဲကျိကၢၢ်ခိၣ် ဒ်သိးကခီဃီၤဝဲဆူကၠီၣ်တဲၣ်ကီၢ်တကပၤ, ဘၣ်ဆၣ်ဆၢကတီၢ်ခဲအံၤ ကၠီၣ်တဲၣ်တကပၤတပျဲခီဝဲတဘျီဃီဘၣ်အဃိ တပျဲခီဝဲတဘျီဃီဘၣ်အဃိ ဘၣ်အိၣ်ကတာ်ထီဒံးဝဲအိၣ်ဒံးဝဲန့ၣ်လီၤ. ဘၣ်ဆၣ်မ့မ့ၢ်ဆၢကတီၢ်ဖဲ လါနိၣ်ဝ့ဘၢၣ် 25 သီ 2025 အနံၣ် လၢတၢ်ရဲၣ်တၢ်ကျဲၤလၢ KNU သမံသမိးဝဲဒၣ်ဝံၤ ဒီးရဲၣ်ကျဲၤဝဲလၢဆှၢဝဲဒၣ်ပှၤ 600 ဂၤဟီဒ်န့ၣ် ကၠီၣ်တဲၣ်တူၢ်လိာ်အဝဲသ့ၣ်ဝံၤလံ. ဒီးဖဲတၢ်သ့ၣ်ညါဝဲဒၣ်ဖဲ လါနိၣ်ဝ့ဘၢၣ် 25 သီဟါခီန့ၣ် အဝဲဘၣ်တၢ်တူၢ်လိာ်ဝဲသ့ၣ်လၢ တၢ်ပျဲခီဝဲသ့ၣ်ဖဲန့ၣ်, တၢ်ပျဲခီဝဲသ့ၣ်ဖဲ 26 သီ, sorry, လါနိၣ်ဝ့ဘၢၣ် 26 သီဂီၤခီတနံၤန့ၣ် တၢ်ပျဲခီဝဲသ့ၣ် ပှၤ 1000 600 န့ၣ် ပှၤပျဲခီဝဲသ့ၣ်လၢာ်ကၠီလီၤမ့ၢ်နီၤ. ဝံၤလီၤဒ်န့ၣ် ဖဲလါနိၣ်ဝ့ဘၢၣ် 26 သီဟါလီၤခီဒ်န့ၣ် ကၠီၣ်တဲၣ်န့ၣ် ပတုာ်ကွံာ်ဝဲလီၤ. ဒီးကၠီၣ်တဲၣ်တကပၤဒ်န့ၣ် စံးစ့ၢ်ကီးဝဲဒၣ်လၢ မ့ၢ်ပျဲခီပှၤသ့ၣ်တဖၣ်လၢမုၢ်နၤခီန့ၣ် ဘၣ်ယိၣ်ဝဲလၢကပၣ်ဃုာ်ဒီး ကၠၢဖၠးအခိၣ်အနၢ်သ့ၣ်တဖၣ်ကဟဲဃ့ၢ်ဃီၤလၢပှၤကျါစ့ၢ်ကီးအဃိသတးဒီး တၢ်ဂ့ၢ်န့ၣ်တပျဲခီဝဲဒံးဘၣ်. ဒီးမ့မ့ၢ်ပှၤလၢ KNU သမံသမိးကဒီးဝဲဝံၤဝဲဒၣ်ပှၤကၠၢ်ဖၠးဖိနီၤ ဖဲ 26 သီနံၤ ပှၤထုးခီပညီလၢ 25 သီဖှဲးန့ၣ် 26 သီနံၤန့ၣ် အဝဲခီလၢယိၤကီၢ်ဝံၤလံ. လၢ 26 သီနံၤ ပှၤထုးထီၣ်ကဒီးဝဲအဂၤ 300 နီၤ 300 အံၤန့ၣ် ပှၤကဆှၢဃီၤဆူကၠီၣ်တဲၣ်ကီၢ်န့ၣ် ကၠီၣ်တဲၣ်တပၤတတူၢ်လိာ်ဒံးဘၣ်အဃိ ပှၤသ့ၣ်တဖၣ်န့ၣ် အိၣ်ကတၢ်ထီဒံးဝဲဒၣ်ဖဲသူမွဲကျိကၢၢ်ခိၣ်န့ၣ်လီၤ တဲဝဲဒၣ်. ခီဖျိအဝဲသ့ၣ်အိၣ်ဖဲန့ၣ်န့ၣ် ပှၤခံဒူၣ်တဒူၣ်အံၤန့ၣ် ပၣ်ဃုာ်စ့ၢ်ကီးဒီးတရူး ဒီးပှၤအံၣ်သရိပံယါဖိသ့ၣ်တဖၣ်ဒီဒူၣ်ဒီထၢလီၤ. ဒီးပှၤသ့ၣ်တဖၣ်အံၤန့ၣ် အိၣ်ကတၢ်ထီဒံးဝဲဖဲသူမွဲကၢၢ်ခိၣ် အဖၢမုၢ်အခါန့ၣ် ကဘၣ်ဝဲဒၣ်ဖဲလါနိၣ်ဝ့ဘၢၣ် 26 သီ မုၢ်နၤခီနၣ်ရံၣ် 10 န့ၣ် ပှၤသ့ၣ်တဖၣ်အံၤန့ၣ် အဝဲသ့ၣ်လီၤဘဲတအီၣ်ဘၣ်တၢ်ဘၣ်မ့ၢ်နီၤ လဲၤဃ့အီၣ်ဝဲဒၣ်မ့ၤ လဲၤဃ့အီၣ်ဝဲဒၣ်တၢ်အီၣ်လၢ KNU အဝဲ KNLA ပှၤဘၣ်မူဘၣ်ဒါ ခီပညီပှၤအိၣ်ခိးတၢ်အိၣ်မ့ၢ်နီၤ. ဒီးဖဲန့ၣ်အခါန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟ့ၣ်ဝဲသ့ၣ်တၢ်ပျဲတခါလၢ ခီပညီတၢ်အီၣ်တၢ်အီလၢအသ့ၣ်အိၣ်ဝဲကၠၢ်ဖၠးကရၢၢ်ပူၤန့ၣ် ကဟံးန့ၢ်အီၣ်သ့ ဒီးသုယၣ်သဲး သုယၣ်လုာ်သ့ၣ်တဖၣ်မ့ၢ်နီၤ တၢ်ဂိၢ်မ့ၢ်နီၤ အိၣ်ဖဲန့ၣ် အဃိန့ၣ်ကဟံးသ့မ့ၢ်နီၤ ကဟံးသ့ ဒီးပှၤမၢဝဲသ့ၣ်ကဟံးဒ်န့ၣ် ဒီးပှၤ 300 အီၤဒ်န့ၣ် ဘၣ်တၢ်ရဲၣ်တၢ်ကျဲၤလၢတၢ်ကဆှၢဝဲဆူကၠီၣ်တဲၣ်ကီၢ်တကပၤလံမ့ၢ်နီၤ ပှၤသမံသမိးဝံၤလံ. ဘၣ်ဆၣ်သနာ်က့န့ၣ် ပှၤလၢအအိၣ်တ့ၢ်ဒံးလၢကၠၢ်ဖၠးကရၢၢ်ပူၤန့ၣ် တဲဝဲဒၣ်မ့ၢ်နီၤ အိၣ်ဒံးဝဲဒၣ်အဂၤလၢအကထိဒံးန့ၣ်လီၤ တဲဝဲဒၣ်. ဒီးတုၤဃီၤဝဲဒၣ်ဖဲလါနိၣ်ဝ့ဘၢၣ် အဝဲ 27 သီ ဂီၤခီတၢ်ဒုးကဲထီၣ်စ့ၢ်ကီးန့ၣ် အဝဲလၢ KNU ပှၤဘၣ်မူဘၣ်ဒါတပၤ ခိၣ်နၢ်တပၤဒ်န့ၣ် ရဲၣ်ကျဲၤန့ၢ်ဝဲလၢပှၤသ့ၣ်တဖၣ်န့ၣ် လၢပှၤ 300 ဂၤအဂီၢ်န့ၣ် လၢတၢ်အီၣ်တၢ်အီခီပညီမ့ၤဘိၣ်သဲးထံသဲး ဒ်တၢ်ဆၢထံတကဲးတမှဲၤသဲးမ့ၢ်နီၤ တဘျီဂီၢ်ဒ်န့ၣ် ပှၤဟ့ၣ်ဒုးအီၣ်စ့ၢ်ကီးအိၣ်ဝဲဒၣ်မ့ၢ်နီၤ အဝဲလၢဂီၤခီတပၤ ဘၣ်ဆၣ်သနာ်က့န့ၣ် တဲဝဲဒၣ် လၢကၠၢ်ဖၠးကရၢၢ်ပူၤန့ၣ် ပှၤအိၣ်ဒံးလၢကထိဒံး ဒီးပှၤတနီၤန့ၣ်မ့ၢ်ဝဲဒၣ်ပှၤကီၢ်ပယီၤဖိ ဒီးပှၤကီၢ်ပယီၤဖိသ့ၣ်တဖၣ်န့ၣ် ဘၣ်တၢ်ပျဲက့ၤဝဲသ့ၣ်စ့ၢ်ကီးလီၤမ့ၢ်နီၤ ဒီးဘၣ်ဆၣ်သနာ်က့တနီၤန့ၣ် တအဲၣ်ဒိးက့ၤဘၣ် လၢခီပညီဆၢကတီၢ်ခဲအံၤထံကီၢ်တၢ်အိၣ်သးအဖီခိၣ်မ့ၢ်နီၤ ဒီးဒ်န့ၣ်အသိးစ့ၢ်ကီးန့ၣ် ဖဲကၠၢ်ဖၠးကရၢၢ်ပူၤ ဖဲဘိးသခွါသံပၢဝဲဒၣ် မ့ၢ်လဲၣ်ပၣ်ကၠၢ်ဖၠးကရၢၢ်ပူၤန့ၣ် တရူးဒၣ်ဝဲတရူးတနီၤန့ၣ် ကဒဲဒဲန့ၣ် မၤသံလိာ်သး အဝဲသ့ၣ်တၢ်မူးတၢ်ရၢ်ပှၤဒ်န့ၣ်သ့ၣ်တဖၣ်န့ၣ် ဘၣ်တၢ်သမံသမိးတၢ်ဖီၣ်ဒုးဃာ်ဝဲအိၣ် ဒီးတကးဘၣ်အမဲာ်ညါန့ၣ် တရူးတနီၤလၢအအိၣ်လၢကီၢ်ပယီၤ ခီပညီတရူးန့ၣ် အိၣ်လၢကီၢ်ပယီၤပူၤဒီဒူၣ်ညါဒီပုၢ်ဒီဝဲၢ်နီၤ လၢတရူးအမျိုးနွယ်သ့ၣ်တဖၣ်န့ၣ် အဝဲ ရှမ်းကချင်မျိုးနွယ် တၢ်တဖၣ်န့ၣ်ဃ့ဝဲဒၣ်လၢ အဝဲသ့ၣ်အဲၣ်ဒိးက့ၤက့ၤနုာ်လီၤလၢကီၢ်ပယီၤပူၤတပၤ ခီပညီအဲၣ်ဒိးက့ၤလၢအဆွေမျိုးအိၣ်ဒ်န့ၣ် လၢမျိုးနွယ်အိၣ်ဒ်န့ၣ် ပတံထီၣ်တၢ်ဂ့ၢ်ဒ်န့ၣ်အိၣ်ဝဲစ့ၢ်ကီးန့ၣ်လီၤ တဲဝဲဒၣ်. ဆၢကတီၢ်ခဲအံၤလၢ DKBA မ့ၢ်လဲၣ်ပၣ်ကၠၢ်ဖၠးကရၢၢ်ပူၤန့ၣ် DKBA လၢအမ့ၢ်ဝဲ စၣ်ကၠီၤလၣ် စၣ်ကၠီၤလၣ်ဒီးစၣ်အီၤ စုတီၤဖီလာ်ဘိးသခွါသံတၢ်လီၢ်အံၤန့ၣ် KNU KNLA ဖီၣ်ဂၢၢ်ဃာ်ဝဲအဟီၣ်ကဝီၤဒ်န့ၣ်လီၤ. ဒီးအဲၣ်ဒိးတဲဒ်န့ၣ် ပှၤဒီပုၢ်ဒီဝဲၢ်နီၤ ပှၤတနီၤဒုးထံၣ်ဝဲဒၣ်အံၤ လၢလိၣ်ဒုးအီၣ်မ့ၤဘၣ်နီၤ သနာ်က့အီၤဒ်န့ၣ် ပှၤသ့ၣ်ညါလီၤမ့ၢ်နီၤ. သနာ်က့ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပှၤကဘၣ်ခွဲးဝဲဒၣ်ခီပညီပှၤသ့ၣ်တဖၣ်အံၤန့ၣ် ပှၤကသမံသမိးလီၤတံၢ်လီၤ. ပှၤသ့ၣ်တဖၣ်အံၤအကျါန့ၣ် အခိၣ်န့ၣ်ဖဲလဲၣ်တဂၤလဲၣ် လီၤဒ်န့ၣ် လၢအခိၣ်န့ၣ်ပှၤပာ်လီၤဆီဝဲ လၢအပျဲၢ်တနီၤ ပှၤတနီၤနီၤဒ်န့ၣ် ပှၤမၤတၢ်ဖိယိလၢဘၣ်တၢ်ကွဲးန့ၢ်လၢန့ၢ်လိၤလိၤ ပှၤလံၣ်အီၣ်သ့ၣ်တဖၣ်အီၤဒ်န့ၣ် ပှၤဆှၢတလၢဝဲဒ်န့ၣ်မ့ၢ်နီၤ. ဒီးခီပညီပှၤလၢလံၣ်အီၣ်ဒီးလဲၤမၤဝဲဒၣ်မၤဒ်န့ၣ် ဒ်ဒီးပထံၣ်လၢ တၢ်ကစီၣ်တခါနီၤ ဘၣ်ဟးထီၣ်လၢ မ့ၢ်စမးနီၤ ဖဲန့ၣ်ပှၤလဲၤ interview ဝဲဒၣ် အိၣ်မ့ၢ်နီၤ ဖဲထံချၢခိၣ်န့ၣ် ပှၤအဝဲသ့ၣ်တနီၤနီၤတဲကလီၤကနၤလီၤမ့ၢ်နီၤ အဝဲသ့ၣ်န့ၣ်ဘၣ်တၢ်လံၣ်အီၣ်ဟဲမၤတၢ်မၤဖဲန့ၣ် ဒီးကက့ၤဘၣ်ဒီးသးခုဝဲယဲန့ၣ် အိၣ်တနီၤ တနီၤနီၤဒ်န့ၣ် ပှၤတနီၤတမ့ၢ်ပှၤဂ့ၤပှၤဝါဘၣ် အိၣ်စ့ၢ်ကီးမ့ၢ်နီၤ ပှၤလၢအနါစံၣ်နါစိၤ ဒီးခီပညီ မၤထီၣ်ပြဿနာတၢ်လီၢ်ဂၤ ဟဲနုာ်လီၤအိၣ်ခူသူၣ်ဖဲန့ၣ် ပၣ်စ့ၢ်ကီး ဒီးပိာ်မုၣ်ပိာ်မၢၤတနီၤလၢဃုကျဲလၢဟးဆါလီၤအီၣ်သးဒ်န့ၣ်ဒီးအိၣ်တနီၤ တနီၤဒီးတၢ်မၢဆူၣ်ဝဲဒ်န့ၣ်အိၣ်တနီၤအဃိန့ၣ် ပှၤဘၣ်ခွဲးဝဲဒၣ်ပှၤသ့ၣ်တဖၣ်အံၤတသိးတသိး တုၤလၢ ဒ်သိးပှၤကသ့ၣ်ညါဝဲဒၣ်မ့ၢ်နီၤ မ့ၢ်ပၣ်ဒီးပှၤဂ့ၤပှၤအၢပှၤသီဒ်လဲၣ်န့ၣ် ပှၤလၢအအၢအသီသ့ၣ်တဖၣ်န့ၣ် တၢ်ကဘၣ်ဟံးအီၤဂ့ၢ်ဝီဒီး တၢ်ကဘၣ်ဘှီရှဲအီၤဒီးပှၤကဆှၢဝဲဒၣ်တၢ်လီၢ်ဒ်လဲၣ် လၢပှၤဘိးဘၣ်ဒါအိၣ်ဒ်လဲၣ် မ့မ့ၢ်လၢပှၤလၢ တမ့ၢ်နီတမံၤအီၤ ခီပညီလၢပှၤတၢ်လံၣ်အီၤလိၤလိၤ ပှၤဟဲဆါတဖၣ်န့ၣ်ဒီး ဘၣ်ဆှၢဒ်လဲၣ် အိၣ်တပတီၢ်တပတီၢ်ဒ်န့ၣ်မ့ၢ်နီၤ. တကပၤဟီဒ်န့ၣ် ဆၢကတီၢ်ခဲအံၤန့ၣ် ခီဖျိလၢ တၢ်ဂ့ၢ်သ့ၣ်တဖၣ်န့ၣ် ဘၣ်ဃးဝဲဒၣ်ဒီး သက်သေထောက်ထား သ့ၣ်တဖၣ်ခဲလၢာ်မ့ၢ်နီၤ. ဘၣ်ဃးဝဲဒၣ်ဒီးတၢ်ဂ့ၢ်တၢ်ကျိၤလၢတၢ်မၤန့ၢ်ဝဲဒၣ် ကၠၢဖၠးတၢ်သ့ၣ်တဖၣ်အံၤန့ၣ် ဘၣ်ဃးဒီးတၢ်အုၣ်ကီၤသးသ့ၣ်တဖၣ်အီၤဒ်န့ၣ် အဝဲလၢ KNU ပာ်ရဲၣ်ကျဲၤဝဲဒၣ်လၢ ကဘှီရှဲသကိးဝဲဒၣ်ဒီးထံဂုၤကီၢ်ဂၤဒီးကဒုးသ့ၣ်ညါထံဂုၤကီၢ်ဂၤလၢ အဝဲသ့ၣ်လၢကဟဲနုာ်လီၤပာ်ဖှိၣ်လၢကဆှၢ ကၠၢဖၠးသ့ၣ်တဖၣ်အပှၤသ့ၣ်တဖၣ်အဂီၢ်န့ၣ်မ့ၢ်နီၤ. တၢ်ဂ့ၢ်အဃိန့ၣ် သုးမီၤစိရိၤတကပၤနာ်က့န့ၣ်မ့ၢ်နီၤ အဝဲသ့ၣ်လိၣ်ဘၣ်က့ၤဝဲ မဲလဲၣ်ပၣ်ဟီၣ်ကဝီၤဒ်သိးပံးဝဲ အဂ့ၢ်န့ၣ် ထီၣ်သဖှိဝဲလဲၤလိၤလီၤခဲအံၤစ့ၢ်ကီး လၢ DKBA တကပၤနာ်က့အီၤဒ်န့ၣ် တၢ်ကိၢ်တၢ်ဂီၤအိၣ်ထီၣ်စ့ၢ်ကီးန့ၣ်လီၤ. လၢ DKBA အကျိုးပြုတကပၤန့ၣ် အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတခါနီၤ တၢ်ဂ့ၢ်တၢ်ကျိၤအီၤဒ်န့ၣ် ကဆဲးလဲၤဒံးအသးဒ်လဲၣ် ကမၤအသးဒ်လဲၣ်အီၤဒ်ဒီး ကဟဲဝဲဒၣ်တပတီၢ်ဘၣ်တပတီၢ်ဒီပုၢ်ဒီဝဲၢ်မ့ၢ်နီၤ. အဃိသတးဒီးန့ၣ်န့ၣ် အဝဲန့ၣ် ပထံၣ်ဆဲလီၤမ့ၢ် တၢ်အိၣ်သးဆၢကတီၢ်ခဲအံၤမ့ၢ်နီၤ. ဒီးပကလဲၤကဒါတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ဃးဝဲလၢသုးက့သၢ လၢချၢၣ်လွံၢ်ထူၣ်ကီၢ်ရ့ၣ်တကပၤမ့ၢ်နီၤ. တၢ်ဂ့ၢ်လၢကဲထီၣ်တ့ၢ်အသး လၢ စးသီတီၢ်ပူၤဝံၤဒီး ဘၣ်တၢ်ပာ်လီၤက့ၤဝဲဒၣ်ဖဲတၢ်ဂ့ၢ်တၢ်ကျိၤဖဲ လါ November 26 သီအနံၤမ့ၢ်နီၤ, သနာ်က့လၢပအိၣ်ခဲဒုး27 သီဂီၤခီလံ, လၢကီၢ်မုၢ်ထီၣ်တပၤဒီးဟါခီလံဒ်န့ၣ်မ့ၢ်နီၤ. တၢ်ဂ့ၢ်အံၤဒ်အံၤ တဲဝဲဒၣ်လၢ KNU ချၢၣ်လွံၢ်ထူၣ်ကီၢ်ရ့ၣ်လၢအမ့ၢ်ဝဲဒၣ်လၢၢ်ဒိၣ်ကီၢ်ဆၣ်မ့ၢ်နီၤ, ဆၢကတီၢ်ဖဲလါ November 21 သီ 2025 အနံၤန့ၣ် သုးမီၤစိရိၤလၢအမ့ၢ်ဝဲခီၣ်ချ့သုးရ့ၣ် ခမရ 307 အပှၤသ့ၣ်တဖၣ်န့ၣ် အဝဲသ့ၣ်ဟဲတၢၤလီၤဝဲဒၣ် drone မ့ၣ်ပိၢ်ဆူသဲဖၠူသဝီပူၤအဃိ မ့ၣ်ပိၢ်လီၤတဲာ်ပိၢ်ဖးဘၣ်ဟးဂီၤဝဲဒၣ်သဝီဖိအူဖိထွ့ အဟံၣ်တဖျၢၣ်ဒီး ဒီးခ့သၣ်မ့ၣ် ကရၢၢ် အဝဲတၢ်သူၣ်အီၣ်ဖျးအီၣ်သ့ၣ်တဖၣ်ဟးဂီၤဝဲဒၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်နီၤ ဖဲ အဝဲဒၣ်လါ November 22 သီ 2025 အနံၤန့ၣ် သုးမီၤစိရိၤအံၤန့ၣ် အိၣ်လၢနၢ်သးကွံတကပၤန့ၣ် အဝဲသ့ၣ်နီၣ်ထီၣ်ဝဲဒၣ် drone ဝံၤဟးတၢၤလီၤဝဲမ့ၣ်ပိၢ်လၢနိၣ်သ့ၣ်တဖၣ်အပူၤ, ခီပညီနိၣ်လၢပှၤလဲၤဃုအီၣ်ညၣ်သဲးလၢစံာ်ပျီပူၤယါန့ၣ် ဟးတၢၤလီၤဝဲမ့ၣ်ပိၢ်ဒ်န့ၣ်အဖီခိၣ်အဃိဒီး သဝီဖိတဂၤလၢအလဲၤဃုအီၣ်ညၣ်နီၤ လၢအအိၣ်ဝဲဒၣ်လၢကိးလၢလၢနိၣ်ညၣ်သူၤသဝီ အမံၤမ့ၢ်ဝဲဒၣ်စီၤလဲဒိၣ်မ့ၢ်နီၤ အသးနံၣ်အိၣ်30 နံၣ်န့ၣ် လဲၤဃုအီၣ်ညၣ်အခါဒီး ဘၣ်ဝဲဒီးသုးမီၤစိရိၤတၢ်တၢၤလီၤ drone မ့ၣ်ပိၢ်ဒီးသံဝဲဒၣ်န့ၣ်လီၤ. သုမ့ၢ်နုာ်လီၤကွၢ်လၢ KNU page ဖဲန့ၣ်ဒီးတၢ်ဂီၤသုကထံၣ်လီၤမ့ၢ်နီၤ ခိၣ်သၣ်ဃံဒီတဖျၢၣ်လၢဘၣ်ဒီးကျိဖးဒိၣ်က့မ့ၢ်နီၤ အဝဲန့ၣ်မီၤစိရိၤသ့ၣ်တဖၣ်အတၢ်မၤမ့ၢ်နီၤ ဒီးပကလဲၤကဒါက့ၤလၢသုးက့လွံၢ်တကပၤ ဘၣ်ဃးဝဲဒၣ်လၢဘျ့းဒဝဲၢ်ကီၢ်ရ့ၣ်မ့ၢ်နီၤ အဝဲ KNU ဘျ့းဒဝဲၢ်ကီၢ်ရ့ၣ် ကစၢၢ်ဒိၣ်ကီၢ်ဆၣ်မ့ၢ်နီၤ လၢအမ့ၢ်ဝဲ KNLA သုးက့နီၣ်ဂံၢ်လွံၢ်တၢ်ပၢဟီၣ်ကဝီၤ လၢသယဲၢ်ဆီဟီၣ်ကဝီၤပူၤန့ၣ် ဆၢကတီၢ်ဖဲလါ November 23 သီ 2025 အနံၤန့ၣ် သုးမီၤစိရိၤသုးကျိၤဟဲထီၣ်အဃိဒီး သုးမီၤစိရိၤအံၤ သုးကျိၤဟဲထီၣ်ဃုာ်ဂဲၤအံၤ တဘၣ်ဃးဝဲဒီးဒုးယၤဟီၣ်ကဝီၤတၢ်လီၢ်သ့ၣ်တဖၣ်ဘၣ်, နုာ်လီၤဝဲဒၣ်လၢသယဲၢ်ဆီဟီၣ်ကဝီၤပူၤဖဲမ့ၢ်ဒၣ်သဝီပူၤဒီးဒွဲၣ်ဝဲဒၣ်ကမျၢၢ်ဟံၣ်ခဲလၢာ်ခဲဆ့န့ၣ် 61 ဖျၢၣ်အဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. အဝဲန့ၣ် မီၤစိရိၤသ့ၣ်တဖၣ်တၢ်သူတၢ်စုဆူၣ်ကီၢ်တကးနီၤ. အဃိတၢ်န့ၣ် ပမ့ၢ်ဘၣ်ကွၢ်က့ၤဒီပုၢ်ဒီဝဲၢ်နီၤ တၢ်လၢမီၤစိရိၤတဖုန့ၣ် သူဝဲဒၣ်ပကညီကလုာ်ကဒဲကဒဲ တၢ်သဘံၣ်သဘုၣ်မ့ၢ်ဂ့ၤ သူဝဲဒၣ်တၢ်ကျိၤအကျဲကလုာ်ကလုာ်လီၤမ့ၢ်နီၤ အဲၣ်ဒိးဆီၣ်တံၢ်မၤနၢၤပပှၤတကလုာ်အံၤမ့ၢ်နီၤ လၢကလီၤမၢ်အသိးဒ်သိးကရၢတဖုကလီၤမၢ်ကဟါမၢ်ဝဲအသိးသ့ၣ်ကမၤဝဲဒၣ်လၢ အကျဲဘိဘိကပၤပၤစ့ၢ်ကီးဒ်န့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒီးတဲပၠးဒီပုၢ်ဒီဝဲၢ်ဒီးအိၣ်ဒၣ်ထဲန့ၣ်လီၤမ့ၢ်နီၤ. တၢ်ဂ့ၢ်တၢ်ကျိၤလၢအဂုၤအဂၤလီၤတိၢ်လီၤဆီဒီးတအိၣ်နီတမံၤဒံးဘၣ် ဒီးပကဘၣ်ကွၢ်ဒၣ်ဆၢကတီၢ်ခဲအံၤလၢတၢ်အိၣ်သး လၢကီၢ်ဒီတဘ့ၣ်ပူၤစ့ၢ်ကီးခဲအံၤန့ၣ် တၢ်အိၣ်သးဒီးဖျါဝဲဒၣ်လီၤ. ကလုာ်ဒူၣ်ကဒဲကဒဲစ့ၢ်ကီးခဲအံၤန့ၣ် တၢ်လၢမီၤစိရိၤန့ၣ် အဝဲဂဲၤတၢ်သ့မး ဒီပုၢ်ဒီဝဲၢ်နီၤ. ခဲအံၤန့ၣ် ပကကွၢ်ကဒါက့ၤလၢ ပအဲၣ်ဒိးဟ့ၣ်တၢ်ကူၣ်တၢ်ဒိတကဲးမ့ၢ်နီၤ လၢအဝဲဒၣ် ယိၤဒိၣ်ကီၢ်စဲၣ်တကပၤ ရှမ်းပြည်နယ် လၢမြောက်ပိုင်းကလံၤစိးတကပၤန့ၣ် ပသ့ၣ်ညါလၢအခဲခဲအံၤန့ၣ် ဝဲဒၣ်သုးမီၤစိရိၤန့ၣ် မၤဝဲဒၣ်လၢအပူၤကွံာ်န့ၣ် တၢ်ဒုးဆူၣ်မ့ၢ်အလၢန့ၣ် ခဲအံၤန့ၣ် အဝဲသ့ၣ်မၤဝဲဒၣ်လွဲန့ၢ်ဝဲဒၣ်ဝဲဒၣ်လၢ MNDAA ဒီးအဝဲ TNLA တအၣ်တၢ်ပလီၢ်ဖုန့ၣ်မ့ၢ်နီၤ. ပှၤခံဖုန့ၣ်အီၤဒ်န့ၣ် ခဲခဲအံၤန့ၣ် ပသ့ၣ်ညါလၢ အဝဲသ့ၣ်မၤတၢ်ပတုာ်တၢ်ခးသုးမီၤစိရိၤ ဒီးအဟီၣ်ကဝီၤသ့ၣ်တဖၣ်ဒ်န့ၣ် အဝဲသ့ၣ်အိၣ်ဒီးတၢ်ပျဲလၢကဟ့ၣ်လီၤက့ၤသုးမီၤစိရိၤအဃိတၢ်ဒီး မ့မ့ၢ်လၢပှၤဒုးသကိးတၢ်ဒီးအဝဲသ့ၣ်ဒ်သိး PDF မ့ၢ်ဂ့ၤ ဒီးကချ့ၣ်တပၤဒီးတတူၢ်လိာ်ဝဲသ့ၣ်ဘၣ်. အဃိန့ၣ် အဝဲသ့ၣ်ခဲအံၤန့ၣ် ဘၣ်တဘၣ်န့ၣ် တအၣ်ပလီၢ်ဒီးကချ့ၣ် ဒီး PDF ဘၣ်ဆၣ်တၢ်သဘံၣ်သဘုၣ်ကအိၣ်ထီၣ်ကဒါက့ၤသ့ ဒီးခဲအံၤစ့ၢ်ကီးန့ၣ် ဒီပုၢ်ဒီဝဲၢ်မ့ၢ်နီၤ လၢပကညီကီၢ်စဲၣ်အပူၤန့ၣ် လီၤဆီဒၣ်တၢ်ပကညီဖိသ့ၣ်တဖၣ်ပှၤဖီၣ်စုကဝဲၤကရူၢ်ကရၢ ပမ့ၢ်တဲတၢ်ကတိၤလၢ DKBA န့ၣ် မ့ၢ်တၢ်ကရၢကရိတဖုလၢ အမၤတဲာ်စ့ၢ်ကီး KNU အဂံၢ်န့ၣ် ပတဲသ့လီၤမ့ၢ်နီၤ. အဝဲလၢအခီၣ်ထံးန့ၣ်မ့ၢ်နီၤ မ့ၢ်ပှၤတဖုလၢအဂံၢ်ဘါဆူၣ်ကတၢၢ်လီၤ. ဒီးပမ့ၢ်က့ၤကွၢ်ကဒါအံၤ ခီဖျိအဝဲသ့ၣ်န့ၣ် ဖဲအလီၤဖးသီသီခါန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် ပြၢသးန့ၣ် အသ့ၣ်သုးဂံၢ်ဘါဖးအါညါ ပမ့ၢ်တဲန့ၣ် ပှၤလၢက့ၤပိာ်ဝဲ DKBA ခံသုးန့ၣ် ဒီဒူၣ်လီၤ ခီဖျိလၢ တၢ်ပၢပြးထံရူၢ်ကီၢ်သဲးတၢ်နၢ်ပၢၢ်တအိၣ်ဘၣ်အဃိသတး သတူၢ်ကလာ်န့ၣ် လၢနံၣ် 10 တီၢ်ပူၤန့ၣ် လီၤပြါကဒါခံဖုသၢဖုဒ်န့ၣ် အသ့ၣ်ကဒဲကဒဲမ့ၢ်နီၤ. ဒီးလၢပကညီကရၢမိၢ်ပှၢ်န့ၣ် လီၤပြံလီၤပြါအိၣ်စ့ၢ်ကီးလီၤ. ဒီးဒ်လဲၣ်ဒ်လဲၣ်ဂ့ၤန့ၣ် ပကွၢ်ကဒါတၢ်အိၣ်သးခဲအံၤအဖီခိၣ်န့ၣ် သုးမီၤစိရိၤန့ၣ် အဝဲသ့ၣ်သူဝဲဒၣ် ကသူဝဲဒၣ်လၢအဝဲသ့ၣ်တဖုလီၤ အဝဲသ့ၣ်ဂံၢ်ဘါ လၢကဆီၣ်သနံးဝဲ အဝဲပကညီ စံၣ်စိၤနုာ်တၢ်ပၢၢ်ဆၢမ့ၢ်နီၤ ပမ့ၢ်တဲ KNU KNLA KNDO န့ၣ် ကမၤဝဲန့ၣ်မၤတန့ၢ်ဘၣ်. မၤဝဲတန့ၢ်ဘၣ်န့ၣ် အဝဲသ့ၣ်န့ၣ်ဃုထီၣ်ဝဲကျဲဘိဘိ ဒီး အဝဲပကတဲလၢဒွီသခဲဝဲဒၣ်ဘျးတခွဲဝဲဒၣ် ခီပညီန့ၣ် BGF ဒီး DKBA န့ၣ် အဝဲဘျးအဝဲတခွဲဆၣ်ဒ်န့ၣ်မ့ၢ်နီၤ. ခီပညီညၣ်ဒိၣ်မ့ၢ်ကျါအီၤဒုဒီး အဝဲန့ၣ် ကဘၣ်ကတၢၢ်ညၣ်ကိာ်ပူၤအဃိတၢ်ဒီး အဝဲတၢ်ညၣ်သီၣ်တဲာ်ဘၣ်လၢခူတဲတၢ်အဒိဒ်န့ၣ် ခီပညီအဝဲမၤဝဲဒၣ်တၢ်တခါအံၤန့ၣ် အဝဲဒုးဘၣ်ဒိက့ၤဝဲပပှၤဒီတကလုာ်အတၢ်ဖံး ပပှၤဒီတကလုာ်အလၤကပီၤ ဒီးပှၤဒီတကလုာ်အမံၤသၣ်ဟူးဝဲသါလၤကပီၤစ့ၢ်ကီး ဒီးတၢ်ဖုၣ်ထံဖုၣ်ထီဒုးအိၣ်ထီၣ်ဝဲ ခီပညီန့ၣ် ပဝဲ ဘုၣ်ဝဲဒၣ်ပှၤလၢအတၢ်နၢ်ပၢၢ်ထံရူၢ်ကီၢ်သဲးလၢဒိၣ်ထီၣ်တအိၣ်ဘၣ် ဒီးပှၤလၢကဖျိစိလၢကမၤလိဘၣ်တၢ်လၢ ထီထီလၢတၢ်လဲၤခီဖျိတအိၣ်ဘၣ်သ့ၣ်တဖၣ် ဒီးအဝဲသ့ၣ်ဟံးန့ၢ်ဝဲ မဲာ်သၣ်လၢကျိၣ်စ့တၢ်ထံၣ်မဲာ်တခါ လၢတၢ်သူၣ်လီသးကွံအဖီခိၣ်ဒီး အဝဲသ့ၣ်သူဝဲကျဲသနူဒ်န့ၣ်ဒီး ဒ်သိးပှၤဒီတကလုာ် ကဘၣ်ဒိအဂီၢ်မ့ၢ်နီၤ. ခီပညီဟ့ၣ်ဝဲတၢ်ခွဲးတၢ်ယာ်လီၤ. နကၠီၤနီတယၢ်သ့, နကၠီၤနကိးလီၤသးလၢနတၢ်ကရၢကရိမံၤသ့, ဘၣ်ဆၣ်သနာ်က့န့ၣ် ဘုၣ်န့ၢ်ဝဲဒၣ်ကျိၤကျဲလၢတဘၣ်ဘျီးဘၣ်ဒါဝဲဒ်န့ၣ်, ဟ့ၣ်တၢ်ဒိဒီပုၢ်ဒီဝဲၢ်မ့ၢ်နီၤ, DKBA မ့ၢ် BGF မ့ၢ် တၢ်ဖံးတၢ်မၤအိၣ်ဒီဒူၣ်လီၤနီၤ, လၢပဟီၣ်ကဝီၤပူၤန့ၣ် ခီပညီ ခဲအံၤန့ၣ် ပထံၣ်လီၤနီၤ, ကဒီးဘီးက့တံၢ် company, ဘီးက့တံၢ် ပတဲတၢ်ဒိတၢ်လၢအတီၢ်ဖုၣ်လီၤမး ပတဲလီၤထီဘၣ်. ဘီးက့တံၢ် company သ့ၣ်သ့နီၤ, နတ့ထီၣ်ညၣ်ဒၢ company သ့ၣ်နတ့သ့လီၤ, ကီၢ်ဆၢန့ၣ်မ့ၢ် နဒုးအိၣ်ထီၣ်ဘုခ့ပူၤ company, အံသၣ်ဆၢ company, တၢ်သ့ၣ်တဖၣ်န့ၣ် ကျိၣ်စ့သ့ၣ်တဖၣ်န့ၣ် မ့ၢ်တၢ်ဟဲနုာ်လီၤ, ဘၣ်ဆၣ်သနာ်က့န့ၣ် ပှၤမၤတၢ်ဖိသ့ၣ်ကနုာ်လီၤမၤဝဲ, ဘၣ်ဆၣ်သနာ်က့ တၢ်သ့ၣ်တဖၣ်အီၤဒ်န့ၣ် နကဘၣ်ဘျၢလီၤစ့ဒုးအဂံၢ်ကထီဒီး ခီဖျိလၢတၢ်ဟဲနုာ်သ့ၣ်တဖၣ်အီၤဒီး ပကတဲလဲၣ် အန့ၢ်ဒုးကန့ၢ်မ့ၢ်နီၤ, ခိသွဲဒုးကန့ၢ်စးဒ်န့ၣ်အဃိသတးဒီး အဝဲသ့ၣ်န့ၣ်တဘၣ်သးမၤဘၣ်. ဘၣ်သးမၤထဲအီၤလၢတထံၣ်ဃီလၢန့ၢ်ကျိၣ်န့ၢ်စ့ဒီဒူၣ်ဒီထၢအဒ်န့ၣ် လၢတၢ်မူၤတၢ်ဘှီးမ့ၢ်ဂ့ၤ, တၢ်စိၤဆါဝဲကညီမ့ၢ် ကၠၢဖၠးတၢ်မၤတၢ်သ့ၣ်တဖၣ်အံၤအဖီခိၣ်အဃိဒီး မုၢ်တနံၤလၢတၢ်သူၣ်လီသးကွံလၢ အဲၣ်ဒိးခဲဒိၣ်လၢအချ့န့ၣ် ကဲထီၣ်တၢ်တဖျးမဲာ်လၢတၢ်ကလီကလီလီၤ. တၢ်မၤဘၣ်ဒိအံၤပှၤကလုာ်အဂ့ၢ်အကျိၤဒ်န့ၣ်မ့ၢ်နီၤ. အခီပညီနမ့ၢ်ဘၣ်သးမၤလၢတၢ်လၢ မၤဟီတၢ်ကရၢကရိပတဲ DKBA န့ၣ် ကဲ DKBA အီၤတၢ်ဂ့ၢ်ကီတအိၣ်ဘၣ်, BGF န့ၣ် BGF ဒၣ်ဝဲပတတြီဘၣ်. သနာ်က့န့ၣ် မုၢ်ကျိၤဝဲၤကွာ်လၢအဂ့ၤန့ၣ်အိၣ်ဒီဒူၣ်မ့ၢ်နီၤ. ဒ်သိးဟ့ၣ်တၢ်ဒိ ဒီးသုးက့ဃုဂီၢ်ကဝီၤပူၤန့ၣ် ပသ့ၣ်ညါလီၤ ပှၤမၤအီၣ်ဘုခ့ကျိာ်န့ၣ် တုၤဒၣ်လဲာ်လၢသုးခိၣ်ဆၢဝါခိၣ်ဆၢမၤတအိၣ်လီၤ ဘုခ့ကျိာ်, ဒီးကထံကျိာ်အိၣ်, ပဲကျိာ်အိၣ်မ့ၢ်ဧါ, ဒုးအိၣ်ထီၣ်မ့ၢ်နီၤ, company ဒုးအိၣ်ထီၣ်သ့လီၤမ့ၢ်နီၤ, ဘုခ့ဘူးမတၤဘူးဒ်သိးလၢကီၢ်အမဲရကၤ ဘုခ့ဘူးတဘူးန့ၣ်လၢ ပဟ့ၣ်တၢ်ဒိ 1 dollar, မ့မ့ၢ်လၢပအိၣ်ဒီး Nebraska State ဒီးပှ့ၤဘၣ်တစဲး နမ့ၢ်လဲၤလၢ state လၢ ဘုခ့တအိၣ်ဘၣ်ဒုးဒီး အပှ့ၤထီၣ်တစဲးဒ်န့ၣ်, ဒီးလၢန့ၣ်စ့ၢ်ကီးနမၤသ့လီၤမ့ၢ်နီၤ, company သ့ၣ်တဖၣ်န့ၣ် ဒုးအိၣ်ထီၣ် ပှၤဖံးတၢ်မၤတၢ်ဖိဟဲကိးအိၣ်မ့ၢ်နီၤ, တၢ်သ့ၣ်တဖၣ်န့ၣ်သ့စ့ၢ်ကီး ဟ့ၣ်တၢ်ဒိလီၤမ့ၢ်နီၤ, သနာ်က့နလဲၤမၤလၢ ကၠၢဖၠးတၢ်မၤတခါလီၤဒီး အဝဲန့ၣ်အီၤဒီး ပကသ့ၣ်ညါတၢ်လီၤမ့ၢ်နီၤ, မ့ၢ်တၢ်မၤတခါလၢတၢ်သ့ၣ်တဖၣ်အံၤန့ၣ် အဝဲနထံၣ်န့ၢ်ကျိၣ်န့ၢ်စ့ဧါ, ဘၣ်ဆၣ်သနာ်က့ မ့ၢ်ကျိၣ်စ့လၢတကစီဘၣ်သ့ၣ်တဖၣ်ဒီးလၢခံန့ၣ် တၢ်သ့ၣ်တဖၣ်အံၤန့ၣ် တၢ်လၢစိၤဆၢကတီၢ်ခဲဒီပုၢ်ဒီဝဲၢ် တၢ်ဒဲးဘးတအိၣ်လၢပျၢၤဘၣ်, တၢ်ဒဲးဘးအိၣ်လၢနီၢ်ခိမ့ၢ်နီၤ, အဃိတၢ်န့ၣ်အီၤဒ်န့ၣ် ပကတဲထဲန့ၣ်လီၤ. တၢ်လၢအဂၤပတဲထီတထီကလီလီၤဒီပုၢ်ဒီဝဲၢ်နီၤ, အဃိတၢ်ဒီး တနံၤညါတၢ်ဂ့ၢ်တၢ်ကျိၤတၢ်ကစီၣ် တဲပၠးဒီပုၢ်ဒီဝဲၢ်ထဲလီၤမ့ၢ်နီၤ, တၢ်လၢ အဲၣ်ဒိးတဲဆၢကတီၢ်ခဲအံၤန့ၣ် လၢပကညီတကပၤခိၣ်နၢ်လီၤဆီတၢ်ခဲန့ၣ် ခဲန့ၣ်လံန့ၣ် ကြၢးဆၢတဲာ်ဝဲလံ. တၢ်လၢအသူန့ၣ်ကဘၣ်သူ, တၢ်လၢအဝါန့ၣ်ကဘၣ်ဝါလီၤမ့ၢ်နီၤ, မ့ၢ်တသူမ့ၢ်တဝါန့ၣ် မ့ၢ်ယီကျဲကျီမးမးဒီး တၢ်အိၣ်သးတဂ့ၤဘၣ်ဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် တၢ်ဂ့ၢ်ကီကဲထီၣ်သ့မ့ၢ်နီၤ, အဃိတၢ်န့ၣ် မ့ၢ်ဝါန့ၣ်ကဘၣ်ဝါ, မ့ၢ်သူန့ၣ်ကဘၣ်သူ, ကဘၣ်ဆၢတဲာ်ဝဲတဲာ်တဲာ်ဒ်န့ၣ်မ့ၢ်နီၤ, မ့ၢ်ကွၢ်လၢ နီၢ်တယၢ်တဘ့ၣ်ဃီဖီလာ်လီၤဒီး ပှၤတဖုကမုာ်ဒ်န့ၣ်ဒီး အဝဲန့ၣ်ဒီး ယံာ်ထီၣ်ယံာ်ထီၣ်လဲၤလိာ်လီၤ. တၢ်ဂ့ၢ်ဝဲန့ၣ်စ့ၢ်ကီးမ့ၢ်နီၤ. Okay ဒ်လဲၣ်ဒ်လဲၣ်ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ်, သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုကိးဒံကိးဂၤလီၤ. တၢ်ဘျုးကိးဂၤဒဲး, အိၣ်ဆူၣ်အိၣ်ချ့ဝီၤန့ၣ်ဟါနၤလၢခဲလၢာ်.